ဆိၣ်ဂ့ၤစံးဘျုးယွၤ လၢယတၢ်သးပှၢ်လီၤ. ဒ်သိးစံးဘျုးစ့ၢ်ကီး ပတၢ်အိၣ်သးတၢ်ဒိၣ် လၢယတၢ်ခွဲးတၢ်ယာ်လီၤ. 2025 နံၣ် ပနုာ်လီၤလၢ 2026 နံၣ်လီၤ. အိၣ်ဒီး တၢ်အိၣ်ဆူၣ်အိၣ်ချ့ ဂ့ၤဂ့ၤဘၣ်ဘၣ်, ဒီးပစံးဘျုးဘၣ်ယွၤအဃိလီၤ. ယွၤအဘျုးအဖှိၣ် ဒီးတၢ်ဆိၣ်ဂ့ၤ တဖၣ်န့ၣ် ပဒိးန့ၢ်က့ၤ လၢ 2027 နံၣ်ဝံၤလံ. အခဲအံၤန့ၣ် ပကဒိးန့ၢ်ကဒီး နံၣ်သီလါသီ 2025 နံၣ် ယွၤအဘျုးအဖှိၣ် ယွၤတၢ်ဆိၣ်ဂ့ၤ အသီတဖၣ်ကဒီးန့ၣ်လီၤ. ဒ် လံာ်သးစူၤတဂၤ အဆၢဒိၣ် 3 အဆၢ 22 တဲအသိး, မ့ၢ်ယွၤအဘျုးအဖှိၣ် မ့ၢ်အသးတတူာ်ဘၣ်ပသးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. ဒ်သိးယဖိဒီပုၢ်ဝဲၢ်လၢပသ့ၣ်ညါအီၤ အိၣ်တ့ၢ်ဝဲဒၣ်လီၤ. ဒီးယအဲၣ်ဒိးပာ်ဖျါတၢ်ကတိၤဖိတခါလၢယဖးဘၣ်လၢ YouTube ပူၤမး, အဝဲန့ၣ် ဘၣ်ဒီးယၤလၢ လါ January အသီန့ၣ် ပှၤလၢပှၤသူၣ်ခုသးခုပှၤခီၣ် မ့ၢ်ကဲဆၢမ့ၢ်ထီၣ်ပှၤမး, အန့ၣ်လၢ New York ဝ့ၢ်တကုာ်န့ၣ် အသးပ့ၤနီၣ်န့ၣ် ဖဲန့ၣ် မုၢ်နၤခီ ပှၤအါဂၤဟဲသူၣ်ဖှံသးညီ အိၣ်ဒီးတၢ်မူၤတၢ်ဘှီ တဆံခံဂၤတဲဘၣ်မး, ဖဲန့ၣ် Trump အဝါတခိၣ်န့ၣ် လဲၤနုာ်ဘျုးဝဲဒၣ်, လဲၤနုာ်နီၣ်နုာ်ဝဲဒၣ်ဆူပှၤဂီၢ်မုၢ်ကျါန့ၣ်, ပှၤခဲလၢာ်ဆံသံဝဲဒၣ် 15 ဂၤ, ဘၣ်ဒိဘၣ်ထံးအဂၤ 30 လဲၣ်. ဒီးနံၣ်ထီၣ်သီလါထီၣ်သီတၢ်ပနုာ်လီၤလံဒီး ပတၢ်အိၣ်မူကတုၤကဒီးဝဲန့ၣ်မးဘၣ်. ဒီးပှၤလၢအလဲၤဘျုးပှၤဂီၢ်မုၢ်န့ၣ် မ့ၢ်ဝဲဒၣ်အသူဖျ့နာ်က့တမ့ၢ်ဘၣ် ပှၤ Africa ဖိ ဒီးအဝဲန့ၣ်မ့ၢ်ပှၤဘၣ်ထွဲဒီး SS မး, ISIS, ဒီးမ့ၢ်စ့ၢ်ကီးပှၤဘါ Muslim ဖိတဂၤလီၤ. အဝဲအသးကအိၣ်ဒၣ် 40 ဘျဲၣ်ဖဲန့ၣ်လီၤ. အဝဲလဲၤငါဝဲဒၣ် Trump အဝါ, ဒီးမ့ၢ် သိလ့ၣ်တအိၣ်လၢအတီၤထီ, အဝဲဒၣ် battery အဂ့ၢ်, ဒီးလၢအကါပူၤန့ၣ် ပာ်လီၤကျိခံခိၣ်န့ၣ် အဖုၣ်တခိၣ်အထီတခိၣ်, အဝဲလဲၤဘျုးစှၤဝဲဒၣ်ကညီဝံၤန့ၣ် ခးထွဲဝဲဒၣ်ကျိ အဃိန့ၣ် ပှၤသံဝဲဒၣ် အဂၤ 15 ဂၤ, ပှၤဘၣ်ဒိဝဲဒၣ် အဂၤ 30 ဘျဲၣ်, အဝဲန့ၣ်က့ဒီး ခးလီၤဒီး သိလ့ၣ်န့ၣ် သံဖဲအကါကပၤန့ၣ်လီၤ. အဃိဒီး ပကစံးလီၤကျိၤဒ် လံာ်သးစူၤတဲအသိးမး, မ့ၢ်ယွၤအဘျုးအဖှိၣ်မ့ၢ်အသးတတူာ်ဘၣ်ပသးဒီး ပတုၤဒီးလၢတၢ်ဟးဂူာ်ဟးဂီၤဘၣ်န့ၣ်လီၤ. လၢ 2025 နံၣ်သီလါသီအပူၤန့ၣ် ပကဆိကမိၣ်တၢ်မနုၤတဖၣ် လၢပသးကံၢ်ပူၤလဲၣ်. လၢတၢ်ကပၤအဖီတၢၢ်လၢပမဲာ်ညါ ဒီးပကျဲးစၢးတၢ်မနုၤတဖၣ်လဲၣ်. 2025 နံၣ်အပူၤ နကတဲာ်ကတီၤဘၣ်တၢ်မနုၤတဖၣ်လၢ နကကွၢ်ဆၢၣ်မဲာ်တၢ်တာ်ဒီးပှၤသ့ၣ်တဖၣ်လဲၣ်. တၢ်သံကွၢ်တဖၣ် အိၣ်အါအါလီၤ. လၢနံၣ်သီလါသီအဂီၢ် ဒ်လဲၣ်ဂ့ၤဂ့ၤ ယွၤကစၢ်လံာ်စီဆှံတဲဘၣ်ပှၤဒ်န့ၣ်လီၤ. ယဲၢ်မိၤၡ့ အဆၢဒိၣ် 31 အဆၢဖိ 8 ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. ပဝဲဒၣ်အိၣ်ဒီးနၤလီၤ. ကညိကွံာ်ဘၣ်နၤဘၣ်, ဒီးတဒွဲသဒၣ်ဘၣ်နၤဘၣ်, မံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. ဒီးတခြား တဲဘၣ်ပှၤလၢ ယွၤ နကစၢ်ကလဲၤလၢနမဲာ်ညါလီၤ တဲဝဲဒၣ်, မ့ၢ်တၢ်ဂံၢ်တၢ်ဘါဖးဒိၣ်ညါ. တနံၤညါအံၤ ပဆိကမိၣ်တၢ်ဂ့ၢ် အထွဲဒီး တၢ်ဂ့ၢ်မ့ၢ်ဝဲဒၣ် ယဃ့ထီၣ်ယမဲာ်ဆူပစုပလိၤန့ၣ်လီၤ. အိၣ်ဝဲဒၣ်ဒီးတၢ်နီၤဖးဖိသၢတီၤမး. ပမ့ၢ်ထုကကွၢ်လၢပှၤကွဲးထါတဂၤအလီၢ်န့ၣ်ဒီး ပနၢ်ပၢၢ်သ့လၢ ပှၤဝဲအံၤန့ၣ်မ့ၢ်ပှၤလၢပာ်ဒိၣ်ပှၤ, ပာ်ယွၤပာ်ယွၤလီၤ. ထါစံးထီၣ်ပတြၢၤအယုၢ် 111 ဒီတယုၢ်န့ၣ် မ့ၢ်တၢ်ပာ်ဝံၣ်စံးထီၣ်ပတြၢၤယွၤ လၢတၢ်လုၢ်ဒိၣ်အပူၤ လၢစီၤဒၤဝံးအခံခါအဆၢကတီၢ်န့ၣ်လီၤ. လံာ်စီဆှံဒ်အံၤတဖၣ်လီၤမး, လၢတၢ်နီၤဖး, တၢ်နီၤဖးတၢ, ယဃ့ထီၣ်ယမဲာ်, ပယီၤလၢ မျှော်ကြည့်ခြင်း, တၢ်ကွၢ်ထီၣ်အိၣ်ဒီးတၢ်မုၢ်လၢ်လီၤမး. ပှၤကွဲးထါစံးဝဲဒၣ်, ယဃ့ထီၣ်ယမဲာ်ဆူပစုပလိၤဖဲတၢ်မၤစၢၤယၤဟဲဝဲလီၤ. ဘၣ်မနုၤအဃိလၢအဝဲဘၣ်ဃ့ထီၣ်မဲာ်ဆူပစုပလိၤလဲၣ်, မ့ၢ်လၢတၢ်မၤစၢၤယၤဟဲဝဲအဃိလီၤ. နၢ်ပၢၢ်အီၤသ့လၢ ပစုပလိမ့ၢ်တၢ်လီၢ်ထီၣ်ထီ, ဒီးမ့ၢ်စ့ၢ်ကီးယွၤအဝဲဆီဝဲအလီၢ်န့ၣ်လီၤ. စီၤဒၤဝံးအိၣ်ဝဲလၢဝ့ၢ်ယရူၤၡလ့ၣ်လၢအနီၣ်ပူၤန့ၣ်မး, လၢတၢ်နီၤဖးကဲတြီပူၤန့ၣ်, အဝဲကွၢ်ဒီးလၢကစၢၢ်စံယိၣ် လၢဝ့ၢ်ယရူၤၡလ့ၣ်အမုၢ်ထီၣ်လီၤ. ဒီးအဝဲကွၢ်ထီၣ်ဝဲ ကစၢၢ်ဒီးဘါထုကဖၣ်တနံၤန့ၣ်နွံဘျီ. မ့ၢ်စီၤဘၤဘၣ်ဆၣ်ဒီး ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်အိၣ်မူအဖုၣ်အထီအိၣ်, ဒီးအဂ့ၤအိၣ်အအၢအိၣ်အဃိဒီး ဒ်သိးအဝဲကန့ၢ်ဂံၢ်န့ၢ်ဘါအဂီၢ်န့ၣ်, အဝဲသးခုဒီးကွၢ်ထီၣ်ဆူကစၢၢ်စံယိၣ်အတၢ်အိၣ်လီၤ. ဒီးလၢအဆၢဖိ 2 န့ၣ်မး, တၢ်မုာ်စၢ်ယွၤန့ၣ် ဟဲဝဲလၢယီၤဒၣ်ထံလၢမူခိၣ်တစှၤဧိၤလီၤ. ဒီးလၢအဆၢဖိ 2 န့ၣ်, တၢ်မၤစၢၤယွၤန့ၣ် ဟဲဝဲလၢယွၤလၢအတ့လီၤမူခိၣ်တဂၤဧိၤန့ၣ်လီၤ. ယွၤလၢအတ့လီၤတၢ်တဂၤန့ၣ် ဟ့ၣ်အီၤတၢ်ဘၣ်ဃးဒီးမူခိၣ်, ဘၣ်ဃးတၢ်ဂံၢ်တၢ်ဘါ, ဟ့ၣ်အီၤဘၣ်ဃးဒီးနီၢ်ခိ, ဒ်အမ့ၢ်ဝဲဒၣ် နီၢ်ခိတၢ်ဂံၢ်တၢ်ဘါ တၢ်ထူးတၢ်တီၤ တၢ်ကူၣ်ဘၣ်ကူၣ်သ့ စီၤဒၤဝံးသ့ၣ်ညါဝဲတၢ်ဂ့ၢ်တဖၣ်အံၤအဃိဒီး အဝဲအစိၤန့ၣ် ယွၤအိၣ်ဘါယွၤစ့ၢ်ကီးလီၤ. အဃိဒီးအဝဲဃုထၢဘါဘူၣ်ထီၣ်ဘါယွၤ, ဘူၣ်ထီၣ်ဘါထီၣ်ယွၤလၢ အတ့လီၤမူခိၣ်လီၢ်ခီၣ်ပူၤန့ၣ်လီၤ. 1025 နံၣ် ဒီးနံၣ်ညါ လၢပကမၤန့ၢ်တၢ်မၤစၢၤအဂီၢ်န့ၣ်, ဒ်စီၤဒၤဝံးအသိး ပကဃ့ထီၣ်မဲာ်ဆူကစၢၢ်ကလိ ဆူယွၤအအိၣ်တက့ၢ်. တၢ်နီၤဖးခံ အဆိ 3 န့ၣ်, တဟ့ၣ်နခီၣ်လီၤတလ့ၢ်ဘၣ်. တဟ့ၣ်နခီၣ်လီၤတလ့ၢ်ဘၣ်. ပတၢ်အိၣ်မူပူၤန့ၣ် ပခီၣ်တလ့ၢ်မ့ၢ်ဂ့ၤ, ပလီၢ်ဃံၤမ့ၢ်ဂ့ၤ, တမ့ၢ်တၢ်ဂ့ၢ်လီၤဆီနီတမံၤဘၣ်. ပှၤကိးဂၤဒဲး ခီၣ်တလ့ၢ်သ့လီၤတလ့ၢ်သ့လီၤ. ဘၣ်ဆၣ်ဒီးတၢ်လီၤဆီဝဲတမံၤန့ၣ်, ပှၤတနီၤနီၤ ခီၣ်တလ့ၢ်လီၤဃံၤဝံၤ ဂဲၤဆၢထၢၣ်ဝဲန့ၣ်, ပှၤတနီၤခီၣ်တလ့ၢ်လီၤဃံၤန့ၣ် ဂဲၤဆၢထၢၣ်ဝဲတမ့ၢ်ဘၣ်. တၢ်ဂ့ၢ်မနုၤတဖၣ်အဃိလဲၣ်ဒီး ယတဲတဘၣ်ဘၣ်မး, ပဝဲဒၣ်တၢ်ဂ့ၢ်အါမံၤလီၤ. တနီၤနီၤဂဲၤဆၢထၢၣ်န့ၣ်, တနီၤနီၤဂဲၤဆၢထၢၣ်ဝဲတမ့ၢ်လၢၤဘၣ်. ဒီး ဘၣ်ဆၣ်ဒီးလံာ်စီဆှံယွၤကလုၢ်တဲဝဲဒၣ်, တဟ့ၣ်နခီၣ်လီၤတလ့ၢ်ဘၣ်. ဘၣ်တဲလၢနကလီၤဃံၤတဂ့ၤ, မ့ၢ်တဟ့ၣ်နခီၣ်လီၤတလ့ၢ်. ပဖးဝဲဒီးဆူညါမး, အဆိ 4 ဒီး 5, ပကွၢ်ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်, ဒီးတမံခ့ဘၣ်. မ့ၢ်ပှၤလၢ မ့ၢ်ယွၤမ့ၢ်ပှၤလၢအကွၢ်လီၤနၤန့ၣ်လီၤ. အဝဲန့ၣ်မ့ၢ်ယွၤတၢ်အိၣ်သီလီၤ. လၢတၢ်ဂ့ၤဒိၣ်မးလၢပဂီၢ်န့ၣ်လီၤ. တၢ်လၢအဆၢဖိ 5 အကတၢၢ်န့ၣ်, ယွၤမ့ၢ်နတၢ်ကတုၤအိၣ်လၢနစုထွဲတခီလီၤ. ယွၤမ့ၢ်နတၢ်ကတုၤအိၣ်လၢနစုထွဲတခီလီၤ. ပှၤကညီကိးဂၤဒဲးန့ၣ် အတုၤအိၣ်ခံခီမး, အစ့ဒီးအထွဲ. ပှၤလၢပာ်ဂံၢ်ပာ်ဘါ ဒီးစူးကါဝဲစုထွဲန့ၣ်အါန့ၣ်, စူးကါအစ့မး. ဒ်န့ၣ်ဒီးယ ခံခီလီၤန့ၣ် ပသ့မး, ယမ့ၢ်သ့တၢ်မၤတၢ်န့ၣ် အီၣ်တၢ်အီဒီးပမ့ၢ်လဲၤအထွဲ, အဝဲန့ၣ်ယဖံဒံးတီၢ်ယၤလၢဖိသၣ်ခါဝဲ, တဲတၢ်ဝဲလၢအထွဲလီၤ. ဒ်လဲၣ်ဂ့ၤန့ၣ် တၢ်လၢစုထွဲခီန့ၣ်, စုစ့ၣ်ခီန့ၣ်, ပှၤလၢအပာ်ဂံၢ်ပာ်ဘါ စူးကါဝဲန့ၣ်တဂၤ, မ့မ့ၢ်စုထွဲခီန့ၣ် ပှၤလၢပာ်ဂံၢ်ပာ်ဘါန့ၣ် အါဝဲ, စူးကါဝဲအါ. အဃိဒီးဖဲအံၤန့ၣ် ဒိလီၤဝဲ, ယွၤမ့ၢ်နတၢ်ကတုၤအိၣ်လၢနစုထွဲတခီလီၤ. တၢ်ကတုၤစံးတၢ်န့ၣ် မ့ၢ်ဝဲဒၣ်တၢ်အိၣ်ကတုၤအလီၢ်, မ့ၢ်တၢ်အိၣ်ကတုၤအလီၢ်န့ၣ်လီၤ. တၢ်လၢအဆၢဖိ 6 န့ၣ်, မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးအလါန့ၣ်လၢမုၢ်နၤဘၣ်. လၢယွၤတၢ်ကတုၤအဃိန့ၣ်, မုၢ်တမၤဆါနၤလၢမုၢ်ဆါခီဘၣ်, လါန့ၣ်လၢမုၢ်နၤဘၣ်. မုၢ်ဆါခီကတီၢ်န့ၣ်, တၢ်လၢပဘၣ်ကွၢ်ဆၢၣ်မဲာ်န့ၣ် မ့ၢ်တၢ်လၢအကိၢ်လိၤ, မ့မ့ၢ်မုၢ်နၤခီန့ၣ်, တၢ်လၢပဘၣ်ကွၢ်ဆၢၣ်မဲာ်န့ၣ်မ့ၢ်ဒၣ်လါ, ဘၣ်ဘျိးန့ၣ်လါဘျိး ဘၣ်ဘျိးန့ၣ်လါကပီၤန့ၣ်မး. မုၢ်ဆါခီကတီၢ်, တၢ်မနုၤတမံၤမး, တၢ်ကပီၤဒိၣ်န့ၣ် မုၢ်န့ၣ်ဒိၣ်ဘၣ်. ဒ်န့ၣ်အသိး, မုၢ်နၤခီကတီၢ်န့ၣ်, တၢ်မနုၤမးတဒိၣ်တမုၢ်ထဲတလီၤလးဘၣ်. တၢ်စိတၢ်ကမီၤ လၢပတသ့ၣ်ညါနၢ်သ့ၣ်တဖၣ်မ့ၢ်ဂ့ၤ, တၢ်တဂ့ၤတဝါတဖၣ် လၢကမၤကီမၤခဲပှၤသ့ၣ်တဖၣ်မ့ၢ်ဂ့ၤ, အိၣ်ဝဲလီၤမး. အဃိဒီးလံာ်စီဆှံ ဟ့ၣ်ဂံၢ်ဟ့ၣ်ဘါပှၤ, မုၢ်နၤမ့ၢ်ဂ့ၤ, မုၢ်ဆါမ့ၢ်ဂ့ၤ, တၢ်တမၤဟးနီတမံၤဘၣ်. ပှၤလၢအထုးထီၣ်လံာ်စီဆှံအခီပညီ Thomas Nelson တဲဝဲဒၣ်လၢ ထါစံးထီၣ်ပတြၢၤ အယူၢ် 121 ဒီးတယူၢ်ညါအံၤန့ၣ် အဝဲပာ်လီၤဝဲဒၣ်အခိၣ်တီမ့ၢ်ဝဲဒၣ် God is our keeper. ယွၤမ့ၢ်ပှၤလၢအကွၢ်ထွဲပှၤလီၤ. ပကလဲၤလၢအဆၢ 8, နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤဆူညါ, ယွၤကဟံးက့ၤကွၢ်က့ၤဝဲလီၤတူာ်လီၤယိာ်လီၤ. ပှၤလၢကွၢ်တၢ်ကစီၣ်ဖဲန့ၣ်ဒီး ကထံၣ်ဝဲတနီၤမး, တနီၤနီၤဒီးတကွၢ်ဝဲဒၣ်တသ့ၣ်ညါဘၣ်. တၢ်ဖုၣ်အသးလီၤ လါဒံၣ်စ့ဘၢၣ် 12 သီ, တၢ်ဂ့ၢ်လၢဟီၣ်ခိၣ်ဒီတဘ့ၣ်န့ၣ်မ့ၢ်ဝဲဒၣ် South Korea အကဘီယူၤအိၣ်ဖး, ပှၤဒိးဝဲဒၣ် 181 ဂၤ, အဝဲန့ၣ်ပှၤမၤတၢ်ဖိလၢကဘီယူၤပာ်ဝဲဒၣ်ဖုဘၢ ကဘီယူၤဝဲန့ၣ် ဟးထီၣ်လၢကီၢ်ကၠီၣ်တဲၣ်, ပှၤလၢအဒိးအံၤကဘီယူၤဝဲန့ၣ် မ့ၢ်ထဲပှၤကိရံယါအါ ထဲပှၤကိရံယါဖိ ဟီၣ်ခိၣ်သ့ၣ်တဖၣ်, ဒီးအဝဲသ့ၣ်လဲၤဟးက့ၤသီလၢကီၢ်ကၠီၣ်တဲၣ်, ဝံၤဒီးဟဲက့ၤဝံၤလီၤ. ဒီးကဘီယူၤန့ၣ် ဟဲက့ၤတုၤလၢအကီၢ်လံ တချုးတုၤဒံးဘၣ်န့ၣ် တၢ်ဂ့ၢ်ကဲထီၣ်တမံၤ, ကဘီယူၤန့ၣ်လဲၤနုာ်လီၤဘၣ်ဆူထိၣ်လၢအယုၢ်လၢတၢ်ပီးတၢ်လီန့ၣ်, အဝဲလဲၤဘံၣ်ဝဲဒၣ်ထိၣ်န့ၣ်, ဒီးထိၣ်သံဒီး တၢ်ဝဲဒၣ်လၢအစဲးဝဲန့ၣ် အအံၤက့ၤန့ၣ် အဂီၢ်ဖျၢၣ်မူအီၣ်, ဃုာ်ဒီးအဒ့လၢ မၤဝဲလၢအလံာ်ကတီၢ်ယူၤလီၤ, ဒီးမၤစှၤလီၤဝဲဒၣ် စီၤဘီယူၤသီအီၤတဂၤဒီး ဟးဂီၤတမၤတမၤလီၤ. အန့ၣ်န့ၣ် အခီၣ်ဘ့သၢခီလီၤ ပာ်လီၤဝဲဒ်န့ၣ်လီၤ. အဝဲဒုးသ့ၣ်ညါဆိဝဲလီၤ. ပဘၣ်ကွၢ်ဆိဝဲဒၣ်ထူၣ်တဘ့ၣ်, ဒီးပှၤက့ၤပှၤကၠိလီၤ မံၤသဖါက ambulance ဒီးထူၣ်ဒီးထၢ, ဘိဝဲဟဲလီၤဒီး တြူာ်လီၤဝဲဒၣ် အဖုဖုဒီး အကျဲမုၢ် ဒီးမူဆံးလီၤဝဲန့ၣ်, အကျဲတလဲၤဝဲလဲၤဘျုးဝဲဒီးတၢ်ကပၤန့ၣ်ဒီး ဖးလီၤဝဲ ပှၤလၢအခီၣ်လၢကမၤစၢၤန့ၣ် မၤစၢၤတဘၣ်နီတဂၤဒီး တၢ်ကိၢ်လီၤ ကဲထီၣ် ပဒိးကညး ကဲထီၣ်တလံၤဖိတလံၤဖိ ပှၤကညီဒုးတဲလီၤ အံၤဝဲဖဲလဲၣ်ဖဲစံန့ၣ် 172 ဂၤ မူဝဲဒၣ်ခံဂၤလီၤ. တၢ်မူခံဂၤန့ၣ် အဆူညါ အဘၣ်ကွၢ်ထွဲက့ၤပမဲာ်ညါ ဒီးတၢ်လၢယအဲၣ်ဒိးတဲကဒီးန့ၣ် ဖဲကဘီယူၤပူၤန့ၣ် ပှၤဖိသၣ်ဖိ ပိာ်ခွါဖိ တၢ်ပာ်အိၣ်သ့လံအသး အပၢ်သးကတၢၢ်လီၤ. အဝဲ ဆှၢလီၤဝဲဒၣ်အပၢ်ဒိတၢ်ဂီၤလၢအိၣ်လၢကီၢ်ကၠီၣ်တဲာ်ခါန့ၣ်လီၤ. ဒီးဖိဒီးမိၢ်ဒီးပၢ်န့ၣ် သူၣ်ဖှံသးညီမး, ဖိသၣ်တဂၤန့ၣ် ဟးက့ၤလိာ်ကွဲ ဒီးလိာ်ကွဲတၢ်ဂီၤ လဲၤအီၣ်ဒၣ်လၢဆၣ် အံးထီၣ်ကျိချံ ပာ်ဃုာ်လၢကဘီယူၤကျါလီၤ. ယဆိကမိၣ် အတၢ်ဟးထီၣ်ဒီးအတၢ်ဟဲနုာ် မ့ၢ်ဝဲဒၣ်တဘျီ တဘျီလီၤ. ယဆိကမိၣ်ကစၢ်ဒုးသ့ၣ်ညါဘၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤဟ့ၣ်လီၤတၢ်အုၣ်လီၤ နတၢ်ဟးထီၣ်, နဟးထီၣ်တၢ်, ဒီးနဟဲက့ၤတၢ်န့ၣ် တုၤအံၤဆူညါ အံးထွဲကွၢ်ထွဲဝဲလၢခရံာ်အဂီၢ်လီၤ. ပာ်က့ၤလံာ်စီဆှံဒီးဆူညါလီၤမး. ဖါစံးထီၣ်ပတြၢၤ 111 အဆၢ 1 တုၤလီၤဒီး 8, ယကကျ့ထီၣ်ယမဲာ်ဆူသစုးကလိာ် ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢ ယွၤလၢအတ့လီၤ မူခိၣ်ဒီးဟီၣ်ခိၣ်တဂၤအဂီၢ်လီၤ. ယဟ့ၣ်နခီၣ်လီၤတလ့ၢ်ဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်, ဒီးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုတထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးအလါန့ၣ်လၢမုၢ်နၤဘၣ်. ယွၤခီတြီကွံာ်တၢ်အၢလၢနၤခဲလၢာ်လီၤ. ကအံးဒီးကွၢ်လီၤနသးလီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤဆူညါ ယွၤကအံးက့ၤကကွၢ်က့ၤဝဲလီၤစိၤလီၤယီၤလီၤ. 1025 ဒီနံၣ်ညါ တၢ်လဲၤခီဖျိ မ်ပကျ့ထီၣ်ပမဲာ်ဆူပစုးကလိာ် ဖဲတၢ်မၤစၢၤခဲဝဲအလီၢ်န့ၣ်တက့ၢ်. မ်ယွၤဆိၣ်ဂ့ၤတၢ်စံးဘျုးပကိးဂၤဒဲးတက့ၢ်. ပဆိၣ်ဂ့ၤဆိၣ်ဝါဘၣ် ယွၤခီမုၢ်ကိးဂၤဒဲး, 1025 တၢ်ဟူးတၢ်ဃီတၢ်မၤတၢ်စု ဒီးတၢ်ဆိၣ်ဂ့ၤအါ ပလီၢ်ဘၣ်လၢကလိာ်ကတီၤ တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. တၢ်ဘျုးလီၤ.